ဒီပုၢ်ဝဲၢ်သ့ၣ် ခဲအံၤန့ၣ် ယအဲၣ်ဒိး share န့ၢ်ဝဲဒၣ်သု video တခါအံၤ, ဒီးဆိကတၢၢ်ယအဲၣ်ဒိးတဲဝဲဒၣ်လၢ video တခါအံၤန့ၣ် ယတအိၣ်ဒီးအ copyright ဘၣ်, မ့ၢ်ဝဲဒၣ် video လၢအဘၣ်ဃးဝဲဒၣ်ဒီးဖိကူၣ်သ့ ဒီးအပှၤမၤသကိးတၢ်သ့ၣ်တဖၣ်ဒၣ်ဝဲန့ၣ်လီၤ. ဘၣ်ဆၣ်ဒီးယတၢ်ပညိၣ်လၢယအဲၣ်ဒိး share န့ၣ် ဒ်သိးပှၤအါဂၤကထံၣ်ဘၣ်ဝဲဒၣ်, ဒီးကသူဝဲဒၣ်အဝဲသ့ၣ်အ website ဝဲအံၤနီၤ. ဘၣ်မနုၤဃိလဲၣ် တၢ်လၢအဝဲသ့ၣ်ကတဲာ်ကတီၤပာ်ဝဲဒၣ်န့ၣ် မ့ၢ်ဝဲဒၣ်တၢ်လၢအရ့ဒိၣ်ဒိၣ်မးလၢပှၤလၢအဲၣ်ဒိးမၤလိက့ၤကညီကျိာ်မ့ၢ်ဂ့ၤ, ပှၤလၢအဲၣ်ဒိးသိၣ်လိဝဲဒၣ်အဖိလၢကညီကျိာ်သ့ၣ်တဖၣ်မ့ၢ်ဂ့ၤ, Sunday School ကၠိသရၣ်မုၣ်သ့ၣ်တဖၣ်မ့ၢ်ဂ့ၤ, မိၢ်ပၢ်လၢအအိၣ်လၢဟံၣ်နီၤ သးကိၢ်ခါဒ့ၣ်ဆၢကတီၢ် နအဲၣ်ဒိးလၢနဖိမၤလိအါထီၣ်ဝဲဒၣ်ကညီကျိာ်မ့ၢ်ဂ့ၤနီၤ, ဒီးပှၤလၢအကဲသးစၢ်လံဘၣ်ဆၣ်ဒီး တဲက့ၤပှၤကညီကျိာ်တဘျ့ဘၣ် မ့တမ့ၢ်ကွဲးတဘျ့ဖးတဘျ့သ့ၣ်တဖၣ်န့ၣ် သုလဲၤဒီးမၤလိကဒါက့ၤဝဲဒၣ်သ့နီၤ. အဃိန့ၣ် ဖဲအံၤန့ၣ် ဒ့ဖိစီၤလၢၢ်ကပီၤစ့တဝဲန့ၣ် အဝဲ share ပၠးဝဲဒၣ်ခဲလၢာ်ခဲဆ့အဃိန့ၣ် ယကပာ်လီၤန့ၢ်ဝဲဒၣ်သု video ဝဲဖဲအံၤ, နကွၢ်ဝဲဒၣ်ခီၣ်ထံးတုၤလၢအကတၢၢ်ဒီး နကနၢ်ပၢၢ်ဝဲဒၣ်လၢ နကဘၣ်သူဝဲဒၣ်အ website ဝဲအံၤဒ်လဲၣ်န့ၣ်လီၤ. ယနီၢ်ကစၢ်ဒၣ်ဝဲန့ၣ် ယကစးထီၣ်သူဝဲဒၣ်လၢယကသိၣ်လိဝဲဒၣ်ယဖိခွါခံဂၤလၢပှၤကညီကျိာ်ဒၣ်ဝဲအဃိန့ၣ် ယသးခုဝဲဒၣ်ဒိၣ်မးလၢအဝဲသ့ၣ်ကတဲာ်ကတီၤဝဲဒၣ် website တခါအံၤလၢ ဘၣ်ဃးဝဲဒၣ်လၢကညီတၢ်ကူၣ်ဘၣ်ကူၣ်သ့နီၤ, အိၣ်ဝဲဒၣ်တၢ်မၤလိ လံာ်ခီၣ်ထံးလံာ်မိၢ်ပှၢ်သ့ၣ်တဖၣ် တၢ်ကွဲးလိဖးလိသ့ၣ် ဒီးပူဖိသ့ၣ်တဖၣ်အိၣ်ဝဲဒၣ် ဒီးအိၣ်ဝဲဒၣ်ကညီကျိာ်ကလၤဝါကျိာ်အဃိသတးန့ၣ်နီၤ, ပှၤလၢအဲၣ်ဒိးမၤလိကလၤဝါကျိာ်ဒၣ်လဲာ်န့ၣ် နလဲၤမၤလိဝဲဒၣ်သ့စ့ၢ်ကီးဝဲဒၣ်ဖဲန့ၣ်န့ၣ်လီၤ. အဃိန့ၣ်ကွၢ်ဝဲဒၣ် video ဝဲအံၤနီၤ. သိချ့ကိးဂၤဒဲး ယမံၤလၢစီၤလၢၢ်ကပီၤစ့, တနံၤအံၤန့ၣ် ဖိသၣ်တဲပၠးသုလၢသုကဘၣ်သူဝဲပ website ဒ်လဲၣ်မ့ၢ်နီၤ. ပ website ဒ်တနီၤနီၤဒုးပှၤသူဝဲဘၣ်လံ, တနီၤနီၤဒုးသူဝဲတဘၣ်ဒံးဘၣ်. အဃိန့ၣ် တနံၤအံၤန့ၣ် ယကတဲပၠးသု ကဘၣ်သူဝဲဒ်လဲၣ်တဆီဘၣ်တဆီမ့ၢ်နီၤ. ဒီးခဲခဲအံၤ နမ့ၢ်အိၣ်လၢန computer မ့ၢ်ဂ့ၤ လၢန phone မ့ၢ်ဂ့ၤန့ၣ် နကလဲၤလၢ internet နီၤ, လီၤနကဆီၣ်လီၤဝဲဒၣ် ဖိကူၣ်သ့မ့ၢ်နီၤ, poekoothay လီၤန့ၣ် .au နီၤ. နဆီၣ်လၢအဒိၣ်န့ၣ်အဆံးန့ၣ်နီၤ တဘၣ်နီတမံၤဘၣ်နီၤ, အဝဲအလဲၤကဒါလၢပ website လီၤမ့ၢ်နီၤ. မ့ၢ်ဝံၤလီၤန့ၣ် နဆီၣ်လီၤ enter, နမ့ၢ်ဟဲနုာ်လၢပ website လီၤဒုး နထံၣ်ဒၣ်ပ welcome page န့ၣ်အိၣ်ဝဲဒ်မ့ၢ်နီၤ. အဃိန့ၣ် ယကလဲၤပၠးသု ကယီကယီကယီနီၤ တခါပူၤတခါ. နမ့ၢ်ဟဲလၢပဃိန့ၣ် နကထံၣ်ဘၣ်ဝဲလၢ learning နီၤ, learning လီၤန့ၣ် free resource လီၤ podcast, music video, about us လီၤန့ၣ် shop ဝဲနီၤ. ခဲန့ၣ် နမ့ၢ်ဟဲလီၤလၢဖးလီၤန့ၣ် နကထံၣ်ဘၣ်ဝဲလၢတၢ်မၤလိ တၢ်တဲသကိးလၢတၢ်သးဝံၣ်မ့ၢ်နီၤ. ခဲကဲ ပကလဲၤဆီၣ်လၢတၢ်မၤလိမ့ၢ်နီၤ. မ့ၢ်ဆီၣ်တၢ်မၤလိန့ၣ် အဝဲကဟဲနၤယဲယဲအံၤ လီၤနထံၣ်ဘၣ်တၢ်လံာ်ခီၣ်ထံး တၢ်သီၣ်မိၢ်ပှၢ် တၢ်သီၣ်ပှံဃၢ, နမ့ၢ်လဲၤဆီၣ်လီၤလၢပယီၤ လံာ်ခီၣ်ထံးမ့ၢ်နီၤ, လဲၤဆီၣ်လၢလံာ်ခီၣ်ထံးန့ၣ် နကထံၣ်ဘၣ်ဝဲပတ့ဝဲဒ်ဒ်မ့ၢ်နီၤ. အဝဲတၢ်ခါအံၤန့ၣ် နမ့ၢ်က့ၤဆီၣ်လီၤကဒါန့ၣ်န့ၣ်လီၤမ့ၢ်နီၤ, ပတ့ဝဲလၢဒ်သိး တၢ်ဟးဒ်ပတ့လၢဒ်သိး သရၣ်မုၣ်သ့ၣ် မိၢ်ပၢ်သ့ၣ်မ့ၢ်သိၣ်လိဖိအဂီၢ် ပယီၤလဲၤတဖျၢၣ်တဖျၢၣ်ယဲမ့ၢ်နီၤ. ဒီးလၢနမူသးထံၣ်ကလၢာ်န့ၣ် ပယီၤနက့ၤဆီၣ်လီၤဖျၢၣ်အံၤ, ဒီးနဆီၣ်လီၤဖျၢၣ်နီၤ, လီၤနကထံၣ်ဝဲခဲလၢာ်. အဒိနတက့ၤဆီၣ်လီၤဘၣ်သ့ၣ်န့ၣ်မ့ၢ်နီၤ, ပယီၤမုၢ်ကအိၣ်ယဲမ့ၢ်ဧါ, နမ့ၢ်တက့ၤဆီၣ်လီၤဘၣ်သ့ၣ်န့ၣ် နမ့ၢ်ဆီၣ်လီၤခါလီၤဒုန့ၣ် အဝဲက့ၤထီၣ်သးတဘျီဃီလီၤနီၤ. ဒီးနကထံၣ်ဘၣ်ဝဲလၢအဝဲအိၣ်ဝဲဒ်လဲၣ်မ့ၢ်နီၤ. အဝဲနဖးလိလီၤန့ၣ် နမ့ၢ်အိၣ်သးမၤလၢဒ်သိး compact ခီန့ၣ် နက့ၤဆီၣ်လီၤကဒါလီၤအံၤ, လီၤနဟဲလီၤကဒါလၢတၢ်သီၣ်မ့ၢ်နီၤ. သီၣ်သ့ၣ်တဖၣ်ပတ့န့ၣ်တ့နီၤ, လီၤနဟဲလီၤလၢအံၤ နကထံၣ်ဘၣ်ဝဲ ဒ်န့ၣ်လီၤသိးလီၤနီၤ, လီၤက့ၤထီၣ်ကဒါကဒါအံၤ လီၤနလၢထါဖိမ့ၢ်နီၤ, ဒ်န့ၣ်စ့ၢ်ကီးလၢထါဖိ, နမ့ၢ်ဆီၣ်န့ၢ်ဝဲထီၣ်မ့ၢ်နီၤ. လီၤနမိၣ်သးမၤလၢ Genesis ခီ ဖးသ့စ့ၢ်ကီးလီၤနီၤ. ဒ်န့ၣ် တၢ်ခါန့ၣ်ကဲဝဲဒၣ်လၢ လံာ်ခီၣ်ထံးမ့ၢ်နီၤ, ဒီးခဲကဲပက့ၤကဒါလၢလီၢ်ခံ, လီၤပကလဲၤကဒါလၢတၢ်သီၣ်ဖှံဃၢနီၤ. တၢ်သီၣ်ဖှံဃၢသ့ၣ်တဖၣ်န့ၣ် ပတ့ဝဲဒ်သိးသိးနီၤနီၤ, ပတ့ဝဲဒ်သိးလၢပတ့ဝဲတၢ်သီၣ်မိၢ်ပှၢ်လီၤနီၤ, ပအ design န့ၣ် ဒ်သိးလီၤမ့ၢ်နီၤ, ဒ်သိးလၢသုသူဘၣ်ကညီအဂီၢ်န့ၣ်မ့ၢ်. လၢတခါန့ၣ် ပတ့ဝဲဒီးအါနီၤ, အါန့ၣ်လါ, လါလၢမူဒီလီၤ, ပဟ့ၣ်လီၤတၢ်အဒိသၢခါ, ဝံၤလီၤန့ၣ်လၢတၢ်ဂီၤတၢ်လီၢ်အံၤ လၢတၢ်အသီၣ် အဝဲတၢ်တီၤမ့ၢ်နီၤ, ဒ်သိးပှၤတဲဝဲဒ်လဲၣ် ပှၤထီဝဲဒ်လဲၣ်နီၤ. နမ့ၢ်လဲၤကွၢ်န့ၣ် နထံၣ်ဘၣ်ဝဲခဲလၢာ်လီၤနီၤ. ဒီးခဲန့ၣ် လၢအဖီလာ်စ့ၢ်ကီး နကထံၣ်ဘၣ်ဝဲလၢ ပတ့ထီၣ်လၢတၢ်သီၣ်မိၢ်ပှၢ်ဒီးလံာ်မိၢ်ပှၢ်သ့ၣ်တဖၣ်ပာ်ဖှိၣ်သးမ့ၢ်နီၤ, နကထံၣ်ဘၣ်လၢပတ့ထီၣ်ဝဲဒ်အံၤနီၤ, ဖးန့ၢ်လၢဖိသၣ်ဂီၢ်သ့ၣ်တဖၣ်န့ၣ် ခီပညီန့ၣ် အသုဝဲသ့ၣ်ကသ့ၣ်ညါထီဝဲဒ်လဲၣ်ဒ်လဲၣ်မ့ၢ်နီၤ. လီၤပက့ၤကဒါ အဝဲ တၢ်သီၣ်ဖှံဃၢစ့ၢ်ကီးဒ်လီၤမ့ၢ်နီၤ, လဲၤကဒါဒ်လီၤနီၤ, အဝဲဒ်သိးပတ့ထီၣ်ဘၣ်ဆၣ်ပတ့ဝဲလၢ page, separate page ဒ်သိးလၢသုသူဘၣ်ကညီ, ဒီးပမ့ၢ်ဟဲလီၤလၢ ပကလဲၤလၢ daily activity မ့ၢ်နီၤ, ပမ့ၢ်ဆီၣ်လီၤဖဲ daily activity န့ၣ် ပကထံၣ်ဘၣ်လၢအိၣ်ဒ်သိးတၢ်ဂီၤဖိသ့ၣ်တဖၣ်မ့ၢ်နီၤ, ဒ်သိးလီၤဒုးအိၣ်လၢတၢ်ဂီၤသ့ၣ်တဖၣ်လီၤဒုးတဲပၠးနၤလၢ ပှၤကညီကျိာ်ကျိာ်ကျိာ်နီၤ, ပှၤမ့ၢ်ဂ့ၤ center အဒိနီၤ wake up လီၤဒုးဟဲလီၤတဆီတဆီ, ဒီးတၢ်ကၠိနမ့ၢ်သိၣ်လိပယီၤဖိသၣ်သ့ၣ်တဖၣ်မ့ၢ်နီၤ, လၢသုဂီၢ်န့ၣ်ဂ့ၤဒိၣ်မး ထံၣ်ဝဲလၢအဂီၤ ဒ်သိးထံၣ်လၢ action verb သ့ၣ်တဖၣ်မ့ၢ်နီၤ, ထံၣ်ဝဲဒၣ်ဒီး တၢ်သ့ၣ်တဖၣ်လၢအဝဲအကဲလိာ်သးလီၤဒုး ဒီးအိၣ်ဝဲလၢအလံာ်နီၤ, ဒ်သိးသုဝဲသ့ၣ်မၤလိဘၣ်ကညီအဂီၢ်န့ၣ် ဒီးဒ်န့ၣ် အဝဲတၢ်ခံခါန့ၣ် ဒ်သိးလီၤမ့ၢ်နီၤ, ဒီးပမ့ၢ်ဟဲကွၢ်လၢတၢ်တဲမ့ၢ်နီၤ တၢ်တဲဖိ ပဟဲကွၢ်လၢ North Airport မ့ၢ်နီၤ ပမ့ၢ်ထံၣ်န့ၣ် ထံၣ်လၢဒ်သိး တၢ်ကွဲးပူမ့ၢ်နီၤ အိၣ်လၢပှၤကညီကျိာ် ကလီၤဝါကျိာ် အဒိဖိသၣ်သ့ၣ်တဖၣ် မ့ၢ်တနၢ်ပၢၢ်လၢပှၤကညီကျိာ်ဘၣ်ဒီး ဖးလၢကလီၤဝါကျိာ်, မ့ၢ်တနၢ်ပၢၢ်လၢကလီၤဝါဒီးဖးလၢပှၤကညီကျိာ်, ဒီးတၢ်ဃး ဂ့ၤစ့ၢ်ကီးလၢမိၢ်ပၢ်သ့ၣ်တဖၣ်လၢမ့ၢ်အိၣ်သးမၤလိဒၣ်ကလီၤဝါမ့ၢ်နီၤ ဒ်သိး လံာ်ခါအီၤန့ၣ် ပကွဲးဒၣ်ညီညီဖိလီၤမ့ၢ်နီၤ ဒီးလၢနၢ်ပၢၢ်ဝဲကသ့ဝဲလီၤ. အဃိန့ၣ် နဟဲဖးလိနမၤလိသ့လီၤမ့ၢ်နီၤ ဒီးန rate ဝဲဒၣ်လိာ်သ့မ့ၢ်နီၤ story ဖျါပှၤ နဖးမုာ်ဧါတမုာ်ဧါ မၤစၢၤနၤဒ်လဲၣ် တမၤစၢၤဒ်လဲၣ် လီၤန rate ဝဲဒၣ်ဒီး ဟဲလီၤ 5 star လီၤဒ်နကွဲးလီၤ နကွဲးလီၤတၢ်ဟ့ၣ်ကူၣ်ဟ့ၣ်ဖး နကွဲးလၢပှၤကညီကျိာ်န့ၣ် ကလီၤဝါကျိာ်န့ၣ် အဒိနီၤ နကွဲးလီၤပှၤယိ OK story ဘ့ၣ်န့ၣ် ယဖးမုာ်ဒိၣ်မးလီၤနီၤ မၤအါထီၣ် မ့တမ့ၢ် story ဘ့ၣ်န့ၣ် အလိၣ်ယဲအံၤယဲအံၤ အလီၤလၢခံလီၤ ပမ့ၢ်ကွၢ်ကဒါ ပကက့ၤမၤအါထီၣ် ပက့ၤမၤက့ၤထီၣ်မ့ၢ်နီၤ ဘၣ်မနုၤဃိလဲၣ် ပဖိကူၣ်သ့န့ၣ် ပတမ့ၢ်လၢပကမၤဆံးလီၤဘၣ်နီၤ ပကမၤအါထီၣ် ပကဟ့ၣ်ဒၣ်သုတၢ်ဟ့ၣ်ကူၣ်ဟ့ၣ်ဖးသ့ၣ်တဖၣ်ဒီး ပကမၤဒိၣ်ထီၣ်ဂ့ၤထီၣ် အါန့ၢ်ပမၤက့ၤန့ၣ်လီၤနီၤ. ဒီးပမ့ၢ်လဲၤထီၣ်လၢဖီခိၣ်နီၤ အဒိက့ၤလၢဝံၤလံ ပက့ၤကဒါလၢ learning နီၤ ပကလဲၤလၢ learning လီၤပကလဲၤလၢ free resource နီၤ ပမ့ၢ်လဲၤလၢ ပမ့ၢ်ဆီလိၣ်န့ၣ်နီၤ ပကထံၣ်ဝဲလၢဒ်သိးတၢ်ဟးန့ၣ်ဒ်သိး ပတ့န့ၢ်ဝဲလၢ သရၣ်သ့ၣ်တဖၣ်အဂီၢ် လၢမိၢ်ပၢ်သ့ၣ်တဖၣ် လၢဖိသ့ၣ်တဖၣ်လၢကမၤလိဝဲနီၤ အဝဲဖးလိ ဖးလိမုၢ်လီၤန့ၣ်နီၤ ပှၤယနဆီလိအံၤ လီၤနကဖးလိအဒိ ဖးလိမုၢ်လီၤန့ၣ် မ့ၢ်အိၣ်သးကွဲးလိန့ၣ် နဆီလီၤဖဲ download အဝဲန့ၣ် worksheet နီၤ ဆီလိလီၤန့ၣ် အဝဲ န download န့ၣ်လီၤမး နဟဲဖဲတၢ်တီၢ်အံၤ လီၤန download န့ၣ်လီၤနီၤ download free လီၤမးနီၤ တလဲၤက့ၤနီတဘၣ်နီၤ လီၤပက့ၤကဒါလၢလီၢ်ခံ လီၤန့ၣ် အဝဲတၢ်ဟးန့ၣ်ဒုးပတၢ်သိၣ်လိမးနီၤ တၢ်သိၣ်လိလၢတၢ်သိၣ်လိလၢာ်လံ ကဲပကလဲၤကဒါလၢ podcast မးနီၤ နမ့ၢ်ဟဲလီၤတၢ်လီၢ်န့ၣ် နကထံၣ်ဘၣ်လၢ ပအိၣ်လၢ podcast သ့ၣ်တဖၣ်မးနီၤ နဟဲကွၢ်ဝဲတခါတခါတခါမးနီၤ နဟဲဆီလီၤလၢန့ၣ် ကွၢ်တခါတခါနကွၢ်န့ၣ် အဝဲ podcast ဒီးတၢ်သးဝံၣ် music video စ့ၢ်ကီး ပဒုးအိၣ်ထီၣ်ဝဲနီၤ ဒီးအိၣ်ဝဲတၢ်လိၣ်စ့ၢ်ကီးလီၤနီၤ နဟဲကွၢ်သ့နီၤ ဒီးပမ့ၢ်လဲၤကဒါလၢပှၤယ about န့ၣ် ပှၤယ အဝဲ ဘၣ်ဃးလၢ အဝဲ ဘၣ်ဃးလၢတစဲးတမှဲၤလၢပပဂ့ၢ်ပကျိၤမးနီၤ အဝဲ နလဲၤပာ်နလဲၤဖးသ့ ဒီး အဝဲနမိၣ်သးဆဲးကျိးပှၤစ့ၢ်ကီး နဟဲလီၤလၢ content န့ၣ် နဆဲးကျိးပှၤသ့မးနီၤ နဆဲးကျိးပှၤသ့ဝဲစ့ၢ်ကီး ဒီး နမ့ၢ်ပှၤယတၢ်ဟးဒီး ပမ့ၢ်ဒိ တၢ်အိၣ်မူဒီး ပအိၣ်လၢပ consent form မးနီၤ ဒီး consent form လၢသု sign အီၤ ပကဟဲလီၤလၢ sponsor နီၤ ကယီဒ်ပ sponsor ဒ်တအိၣ် အါအါဒံးဘၣ်နီၤ အဝဲသုမ့ၢ်အိၣ်သး sponsor ဘၣ်ဒီး သု sponsor သ့စ့ၢ်ကီးလီၤနီၤ အဝဲအိၣ်လၢပ sponsor လၢ sponsor package သ့ၣ်တဖၣ်န့ၣ်အိၣ်မးနီၤ အဝဲသုအိၣ်သး သ့ၣ်ညါအါထီၣ်ဒီးသုဆဲးကျိးပှၤသ့မးနီၤ ပတဲကျဲသု package သ့ၣ်တဖၣ်သ့စ့ၢ်ကီးန့ၣ်လီၤနီၤ ဒီးခဲဒုးပ main two sponsor ဒ်နီၤ ကဲဒၣ် Comfort Care ဒီး Corona မးနီၤ သုဝဲသ့ၣ်မၤစၢၤပှၤဒီဒူၣ်မးနီၤ လၢတၢ်လီၢ်တၢ်ကျဲမ့ၢ်ဂ့ၤ မၤစၢၤပှၤလၢတၢ်ဖံးတၢ်မၤသ့ၣ်တဖၣ်မ့ၢ်ဂ့ၤမးနီၤ ဒီးခဲနမ့ၢ်ဟဲလၢ shop မးနီၤ နမ့ၢ်အိၣ်သးပှ့ၤဒၣ် ပလံာ်ဖိစ့ၢ်ကီး နဟဲလၢ shop လီၤဒီးပလံာ်တၢ်လီၢ်အံၤနီၤ ဒီးနဟဲပှ့ၤဝဲသ့စ့ၢ်ကီးန့ၣ်လီၤနီၤ ဝဲပလံာ်အိၣ်ဝဲဒၣ်ခဲန့ၣ်ခွံဘ့ၣ်နီၤ လီၤဒီးလၢအဘ့ၣ် 10 ဘၣ်ဃးလၢ poster မးနီၤ ဒီးအဒိနမ့ၢ်အိၣ်သးပှ့ၤမ့ၢ်ဧါနီၤ နမ့ၢ်အိၣ်သးပှ့ၤလီၤဒီး နဟဲဆီလီၤတၢ်လီၢ်အံၤ နဟဲဆီလီၤလၢ add to cart နီၤ အဃိလီၤန့ၣ် အဝဲက tick သးလီၤန့ၣ် ခီပညီန့ၣ် အဝဲလဲၤလၢ cart လံမးနီၤ နမ့ၢ်ဟဲထီၣ်လၢဖီခိၣ်အံၤ နဟဲဆီလီၤတၢ်လီၢ်အံၤ နမ့ၢ်ဆီလီၤလီၤန့ၣ်ဒီး အဝဲန့ၣ် OK အဝဲကတဲပျးနၤ cart မးနီၤ နကပှ့ၤပှၤယပလံာ်န့ၣ် ပဆီအီၤတဘ့ၣ် 10 လီၤဒ်န့ၣ် ပှၤယ shipping နမ့ၢ်အိၣ်လၢပှၤယ Australia န့ၣ်န့ၣ် အလၢ Werribee န့ၣ် နဟဲ pick up န့ၣ်လီၤမး free လီၤမး နဟဲ pick up န့ၣ် ဘၣ်ဆၣ်နမ့ၢ်အိၣ်လၢတၢ်လီၢ်အဂၤန့ၣ်န့ၣ် ပအိၣ်လၢအ rate မးနီၤ အဝဲ ဖဲခဲခဲဒုးပဆါအီၤလၢ Australia ပူၤလီၤ လၢထံကီၢ်ခဲဒုးပတဆါဒံးဘၣ် ဘၣ်ဃးလၢ ခီဖျိလၢ shipping န့ၣ် အပှ့ၤဒိၣ်အဃိန့ၣ်နီၤ လၢ Australia ပူၤဘၣ်န့ၣ် shipping ဘၣ်န့ၣ် အပှ့ၤဒိၣ်ဒံးမးနီၤ အဃိန့ၣ် ဘၣ်ဆၣ်န့ၣ် ပဂုာ်ကျဲးစၢးလၢ အဝဲ ပဘၣ်သးတဲလၢဒ်သိး ပဘၣ်သးဟ့ၣ်ဂံၢ်ဘါလၢ order မ့ၢ်အါမးနီၤ န order မ့ၢ်အါအီၤဒ်န့ၣ် shipping အီၤဒ်ပှ့ၤဘၣ်တစဲးဖိနီၤ အဃိန့ၣ် အဝဲတၢ်ဟးကဲဒၣ် overview မးနီၤ ကဲဒၣ်လၢ overview လၢပ website တစဲးတက့ၢ်လီၤနီၤ သုမ့ၢ်သးသ့ၣ်ညါအါလီၤ သုမ့ၢ်သးသ့ၣ်ညါအါထီၣ်ဘၣ်ဃးလၢပ website ဒီး သုဟဲတဲကျၢၤပှၤသ့နီၤ ဒီးသုလဲၤစ့ၢ်ကီးလၢပ website သုလဲၤကွၢ်မးနီၤ သုလဲၤကွၢ်ဒီးသုဟ့ၣ်ကူၣ်ဟ့ၣ်ဖး ဘၣ်မၤက့ၤထီၣ်ဒ်လဲၣ် ဘၣ်မၤဒ်လဲၣ် ဒီးသုဆဲးန့ၢ်ပှၤ တၢ်ဟ့ၣ်ကူၣ်ဟ့ၣ်ဖးသ့ၣ်တဖၣ်သ့န့ၣ်လီၤနီၤ တၢ်ဘျုးဒိၣ်မး ဒီးပဆၢမုၢ်လၢ်လၢ ပ website ဖိအံၤကဲထီၣ်တၢ်ဘျုးတၢ်ဖှိၣ်လၢပှၤလၢကသူဝဲသ့ၣ်တဖၣ်အဂီၢ်ကိးဂၤဒဲးလီၤမးနီၤ တၢ်ဘျုး ယဆၢမုၢ်လၢ်ဝဲဒၣ်လၢနနၢ်ပၢၢ်ဝဲဒၣ် အဝဲရှဲပၠးတၢ်သ့ၣ်တဖၣ်အံၤ ဒီးနကသူဝဲဒၣ် website ဝဲအံၤလၢနကသိၣ်လိဝဲဒၣ် နဖိမ့ၢ်ဂ့ၤ နကစၢ်မ့ၢ်ကမၤလိဝဲဒၣ်ကညီကျိာ်န့ၣ်လီၤ. ဒီးယအဲၣ်ဒိးစံးဘျုးဝဲဒၣ် ဖိကူသ့ ဒီးအဝဲလၢအမၤသကိးတၢ်သ့ၣ်တဖၣ် လၢအဝဲဒုးအိၣ်ထီၣ်ဝဲဒၣ် website တခါအံၤ ဒီးယဆၢမုၢ်လၢ်ဝဲဒၣ်လၢခါဆူညါစ့ၢ်ကီးန့ၣ် website တခါအံၤန့ၣ် ကဒိၣ်ထီၣ်ဝဲဒၣ် ဘၣ်မနုၤဃိလၢပဝဲပှၤကညီဒွဲၣ်န့ၣ် ပတထံၣ်ဘၣ်ကဲဆိဝဲဒၣ် official website ဒ်န့ၣ်ဘၣ်မ့ၢ်နီၤ. အဃိသတးန့ၣ် ဝဲအံၤန့ၣ်မ့ၢ်ဝဲဒၣ်တၢ်သးခုဖးဒိၣ်နီၤ. တၢ်ဘျုးဒိၣ်နီၢ်မး ဖိကူသ့နီၤ လၢနသုတၢ်ကျဲးစၢး ဒီးယဆၢထံၣ်ဝဲ ဒၣ်လၢ နသု website ဝဲန့ၣ် ကဒိၣ်ထီၣ်ဝဲဒၣ်ဒီးခါဆူညါန့ၣ် ပကသူဘၣ်ဝဲဒၣ်န website ဝဲလၢ ပကပၢၤဃာ်ဝဲဒၣ် ပကညီကျိာ်လံာ်လဲၢ်မ့ၢ်ဂ့ၤ, ပကဟ့ၣ်ခီဟ့ၣ်နီၤလၢပဖိမ့ၢ်ဂ့ၤနီၤ, ဒီးပကမၤလိအါထီၣ်ဝဲဒၣ် မၤထီထီၣ်ဝဲဒၣ်ပကျိာ်လံာ်လဲၢ်အပတီၢ်ဝဲန့ၣ်လီၤ. တၢ်ဘျုးကိးဂၤဒဲးနီၤ, ကဲသးပ့ၤနီၣ် share ဝဲဒၣ် video ဝဲတဂ့ၤနီၤ, ဒ်သိးပှၤဂၤကထံၣ်ဝဲဒၣ်. တၢ်ဘျုးကိးဂၤဒဲးလၢသုကွၢ်ဝဲဒၣ် video ဝဲအံၤန့ၣ်လီၤ.